ပစံးဘျုးစံးထီၣ်ပတြၢၤယွၤလၢဆှၢပှၤလၢပတၢ်မၤလိသကိးလီၣ်ဖျါ တုၤလၢအဆၢဒိၣ် 18 လံအဃိန့ၣ်လီၤ. မ်ပမၤလိသကိးလံာ်လီၣ်ဖျါအဃိန့ၣ် ပကဘၣ်ဆိၣ်ဂ့ၤ ခီဖျိလၢပနၢ်ပၢၢ်အါထီၣ်ယွၤအတၢ်လီၣ်ဖျါလၢပဂီၢ်အဃိန့ၣ်တက့ၢ်. ခဲအံၤပကလဲၤသကိးဆူတၢ်မၤလိလံာ်လီၣ်ဖျါအဆၢဒိၣ် 18 န့ၣ်လီၤ. အတၢ်ကတိၤလၢညါ ပအဲၣ်ဒိးတဲအီၤဒ်န့ၣ်လီၤ. ပိာ်မုၣ်လၢဘၣ်တၢ်ဟ့ၣ်ဒိဟ့ၣ်တဲာ်အီၤဒ်အမ့ၢ် ဃဲသဲမုၣ်ပၢ်ပူၤလိၣ်ဖးဒိၣ်, မ့ၢ်စ့ၢ်ကီးဝ့ၢ်ရိမ့ၤ, ဒီးဘၣ်တၢ်ဟ့ၣ်ဒိဟ့ၣ်တဲာ်စ့ၢ်ကီးလၢမ့ၢ်ပၢ်ပူၤလိၣ် လၢအမ့ၢ်တၢ်အၢတၢ်သီအတၢ်လီၤပှီၢ်အဂ့ၢ်န့ၣ်လီၤ. အဝဲအံၤပမ့ၢ်ကွၢ်လၢအဆၢဒိၣ် 18 အဆၢဖိ 1 တုၤလၢ 24, ဒီးစီၤပၤတဖၣ်စ့ၢ်ကီးန့ၣ် ဘၣ်တၢ်ဟ့ၣ်ဒိဟ့ၣ်တဲာ်အီၤလၢအမ့ၢ်တၢ်ဒူတၢ်ဃိၤ, လၢအမ့ၢ်ဝဲဒၣ် ခါခဲအံၤမ့ၢ်ဂ့ၤ, ခါပူၤကွံာ်မ့ၢ်ဂ့ၤ, ခါလၢကဟဲမ့ၢ်ဂ့ၤ, ပှၤလၢအထီဒါယ့ၣ်ၡူး ဒီးယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးမ့ၢ်ယွၤအတၢ်ဟ့ၣ်ပလီၢ် ပှၤစူၢ်က့ၤနာ်က့ၤတၢ်ဖိကိးဂၤဒဲးလၢကထူၣ်ဖျဲးထီၣ်ကွံာ်လၢပၢ်ပူၤလိၣ် ဒီးတၢ်ဒူတၢ်ဃိၤအတၢ်ဒဲးဘးအကျဲတဖၣ်န့ၣ် အဝဲမ့ၢ်ဒၣ်အဆၢဒိၣ် 18 လၢအတၢ်ကတိၤလၢညါန့ၣ်လီၤ. ပကလဲၤသကိးဆူတၢ်မၤလိသကိးအီၤ ခီဖျိလၢတၢ်သံကွၢ်စံးဆၢသကိးအီၤတဖျၢၣ်ဘၣ်တဖျၢၣ်န့ၣ်လီၤ. အဆိကတၢၢ်တဖျၢၣ်န့ၣ် ကလူးလၢအိၣ်ဒီးအစိကမီၤထီဟဲလီၤလၢမူခိၣ်, ဒီးဟီၣ်ခိၣ်ကပီၤထီၣ်လၢမနုၤအဃိန့ၣ်လဲၣ်. က န့ၣ် အတၢ်ကပြုၢ်ကပြီၤ, ခ န့ၣ် အတၢ်ဂံၢ်တၢ်ဘါ. တၢ်စံးဆၢလၢအဘၣ်န့ၣ်မ့ၢ်ဝဲဒၣ် အတၢ်ကပြုၢ်ကပြီၤန့ၣ်လီၤ. ခံဖျၢၣ်တဖျၢၣ်, ကလူးလၢအိၣ်ဒီးအစိကမီၤထီန့ၣ် ကိးပသူထီၣ်လၢအကလုၢ်ဖးဒိၣ်န့ၣ် မ့ၢ်မနုၤအဃိလဲၣ်. က န့ၣ် စံးဝဲဒၣ် ပၢ်ပူၤလိၣ်လီၤပှီၢ်လံ, လီၤပှီၢ်လံ, ဒီးကဲထီၣ်တၢ်ဝံတၢ်နါအလီၢ်, ဒီးကယဲၢ်သးတကဆှီဘၣ်ခိးတၢ်အလီၢ်, ဒီးထိၣ်တကဆှီဘၣ် ဒီးဘၣ်တၢ်သးဟ့အီၤလၢခိးတၢ်အလီၢ်လီၤ. ခံဖျၢၣ်တဖျၢၣ်န့ၣ် ခ စံးဝဲဒၣ် ပၢ်ပူၤလိၣ်ဖးဒိၣ်လီၤပှီၢ်လံ, လီၤပှီၢ်လံ, ဒီးကဲထီၣ်ပယိၤဖးဒိၣ်တဖၣ်အတၢ်န့ၢ်သါအလီၢ်. အတၢ်စံးဆၢအဘၣ်န့ၣ်မ့ၢ်ဝဲဒၣ် က စံးဝဲဒၣ် ပၢ်ပူၤလိၣ်ဖးဒိၣ်လီၤပှီၢ်လံ, လီၤပှီၢ်လံ, ဒီးကဲထီၣ်ဝဲတၢ်ဝံတၢ်နါအလီၢ်, ဒီးကယဲၢ်သးတကဆှီဘၣ်ခိးတၢ်အလီၢ်, ဒီးထိၣ်တကဆှီဘၣ်, ဒီးဘၣ်တၢ်သးဟ့အီၤလၢခိးတၢ်အလီၢ်န့ၣ်လီၤ. ဖျါဖဲအဆၢဒိၣ် 18 အဆၢဖိ 2 န့ၣ်လီၤ. သၢဖျၢၣ်တဖျၢၣ်န့ၣ် ဖဲပၢ်ပူၤလိၣ်လီၤပှီၢ်လံန့ၣ် ကဲထီၣ်က့ၤလၢတၢ်မနုၤအလီၢ်န့ၣ်လဲၣ်. က န့ၣ် ကဲထီၣ်က့ၤတၢ်ဝံတၢ်နါအလီၢ်, ခ န့ၣ် ကယဲၢ်သးတကဆှီဘၣ်ခိးတၢ်အလီၢ်, ဂ န့ၣ် ထိၣ်တကဆှီဘၣ်ဒီးဘၣ်တၢ်သးဟ့အီၤလၢခိးတၢ်အလီၢ်, ဃ ဒိၣ်န့ၣ် ပယိၤတၢ်န့ၢ်သါအလီၢ်, င န့ၣ် တၢ်မၤဟးဂီၤသးတဖၣ်အလီၢ်န့ၣ်လီၤ. ဒီးအတၢ်စံးဆၢလၢအဘၣ်န့ၣ် မ့ၢ်ဝဲဒၣ် က တၢ်ဝံတၢ်နါအလီၢ်, ခ ကယဲၢ်သးတကဆှီဘၣ်ခိးတၢ်အလီၢ်, ဂ ထိၣ်တကဆှီဘၣ်ဒီးဘၣ်တၢ်သးဟ့အီၤလၢခိးတၢ်အလီၢ်န့ၣ်လီၤ. ဖျါဖဲအဆၢဒိၣ် 18 အဆၢဖိ 5 2 အပူၤန့ၣ်လီၤ. လွံၢ်ဖျၢၣ်တဖျၢၣ်န့ၣ် တၢ်မနုၤတဂ့ၤတဝါတဖၣ် ဒိၣ်ဘၢပၢ်ပူၤလိၣ် လၢပှၤကလုာ်တဖၣ်အိၣ်ဝဲန့ၣ်လဲၣ်. က န့ၣ် ကယဲၢ်ပှၤအကလုာ်ကလုာ် အီၣ်လံတၢ်သးဒိၣ်ထီၣ်အစပံးထံ ဘၣ်ဃးဒီးအဝဲဒၣ်အတၢ်မၤကမၣ်မုၣ်ကမၣ်ခွါ, ခ န့ၣ် ဟီၣ်ခိၣ်အစီၤပၤတဖၣ်မၤကမၣ်အသးဒီးအီၤ, ဂ န့ၣ် မၤဟးဂီၤယွၤအပှၤဃုထၢ. တၢ်စံးဆၢလၢအဘၣ်န့ၣ် မ့ၢ်ဝဲဒၣ် က ကယဲၢ်ပှၤအကလုာ်ကလုာ် အီလံတၢ်သးဒိၣ်ထီၣ်အစပံးထံ ဘၣ်ဃးဒီးအဝဲဒၣ်အတၢ်မၤကမၣ်မုၣ်ကမၣ်ခွါ, ခ ဟီၣ်ခိၣ်အစီၤပၤတဖၣ် အမၤကမၣ်အသးဒီးအီၤန့ၣ်လီၤ. ဖျါဖဲအဆၢဒိၣ် 18 အဆၢဖိ 3 န့ၣ်လီၤ. ယဲၢ်ဖျၢၣ်တဖျၢၣ်န့ၣ် ပၢ်ပူၤလိၣ်လၢအမ့ၢ်ပိာ်မုၣ်ဃဲသဲမုၣ် မၤတၢ်မနုၤဃုာ်ဒီးဟီၣ်ခိၣ်အစီၤပၤတဖၣ်န့ၣ်လဲၣ်. က န့ၣ် မၤကမၣ်အသးဒီးဟီၣ်ခိၣ်အစီၤပၤတဖၣ်, ခ န့ၣ် ဒိၣ်ဘၢဟီၣ်ခိၣ်အစီၤပၤတဖၣ်လၢကဒုးတၢ်ဒီးသိဖိ. တၢ်စံးဆၢလၢအဘၣ်န့ၣ် မ့ၢ်ဝဲဒၣ် က မၤကမၣ်အသးဒီးဟီၣ်ခိၣ်အစီၤပၤတဖၣ်န့ၣ်လီၤ. ဖျါဖဲအဆၢဒိၣ် 18 အဆၢဖိ 3 အပူၤ. ဃုဖျၢၣ်တဖျၢၣ်, လံာ်လီၣ်ဖျါ 18 န့ၣ် မ့ၢ်မတၤတဖၣ်ဘၣ်ဘျုးဘၣ်ဖှိၣ်လၢပၢ်ပူၤလိၣ်အဃိန့ၣ်လဲၣ်. က န့ၣ် ပှၤကၤတၢ်ဖိတဖၣ်, ခ န့ၣ် တၢ်ဒူတၢ်ဃိၤလၢအိၣ်ဒီးအနၢၤခံဘိ. တၢ်စံးဆၢအဘၣ်န့ၣ် မ့ၢ်ဝဲဒၣ် က ပှၤကၤတၢ်ဖိတဖၣ်န့ၣ်လီၤ. ဖျါဖဲအဆၢဒိၣ် 18:3 အပူၤန့ၣ်လီၤ. နွံဖျၢၣ်တဖျၢၣ်န့ၣ် ဖဲပၢ်ပူၤလိၣ်လီၤပှီၢ်လံန့ၣ် လၢမူခိၣ်န့ၣ် ဟ့ၣ်လီၤတၢ်နဲၣ်ကျဲ မ့ၢ်တၢ်မနုၤန့ၣ်လဲၣ်. လၢယွၤအပှၤဂီၢ်မုၢ်လၢအမူဖဲန့ၣ်တဖၣ်န့ၣ်လဲၣ်. ကန့ၣ် မူခိၣ်စံးဘၣ်အဝဲသ့ၣ်လၢ ဟးထီၣ်ကွံာ်လၢပိာ်မုၣ် လၢအမ့ၢ်ဘၤဘူလိၣ်အပူၤတက့ၢ်. ခန့ၣ် မူခိၣ်စံးဘၣ်အဝဲသ့ၣ်လၢ ဘါထုကဖၣ်လၢဘၤဘူလိၣ်အဂီၢ် ဒီးအနီၢ်ပၤမုၣ်အဂီၢ်. တၢ်စံးဆၢအဘၣ်န့ၣ် မ့ၢ်ဝဲဒၣ် က မူခိၣ်စံးဘၣ်အဝဲသ့ၣ် လၢဟးထီၣ်ကွံာ်လၢပိာ်မုၣ် ဘၤဘူလိၣ်အပူၤတက့ၢ်. အဝဲဖျါလၢအဆၢဒိၣ် 18 အဆၢဖိ 4 အပူၤန့ၣ်လီၤ. ဃိးဖျၢၣ်တဖျၢၣ်, ယွၤအပှၤဂီၢ်မုၢ် ဘၣ်ပဒ့ၣ်အသးလၢဘၤဘူလိၣ်အတၢ်ဒဲးဘး ဒီးအတၢ်နးတၢ်ဖှီၣ် ဒ်သိးသုတဒိးန့ၢ်ဘၣ်အတၢ်စံၣ်ညီၣ်အဂီၢ်န့ၣ် ဘၣ်မၤမနုၤန့ၣ်လဲၣ်. ကန့ၣ် ဟးထီၣ်လၢအပူၤတက့ၢ်. ခန့ၣ် တၢ်ထုကဖၣ်တၢ်လၢအဂီၢ် ဒီးတၢ်သကွံာ်ကညးတၢ်လၢအဂီၢ်. တၢ်စံးဆၢအဘၣ်မ့ၢ်ဝဲဒၣ် က ဟးထီၣ်လၢအပူၤတက့ၢ်. ဖျါဖဲအဆၢဒိၣ် 18 အဆၢဖိ 5 အပူၤန့ၣ်လီၤ. ခွံဖျၢၣ်တဖျၢၣ်, ဟ့ၣ်ကဒါက့ၤဘၤဘူလိၣ်ဒ်အမၤတ့ၢ်တၢ်အသိးန့ၣ် ဘၣ်ဟ့ၣ်အါထီၣ်ဒ်လဲၣ်. ကန့ၣ် ဘၣ်ဟ့ၣ်အါထီၣ်ခံစး, ခန့ၣ် ဟ့ၣ်လီၤထူလီၤယိာ်. တၢ်စံးဆၢဘၣ်ဝဲဒၣ် လၢအမ့ၢ် က ခံစးန့ၣ်လီၤ. ဖျါဖဲအဆၢဒိၣ် 18 အဆၢဖိ 6 အပူၤ. 10 ဖျၢၣ်, ဘၤဘူလိၣ်ကဘၣ်တၢ်မၤအီၤဒ်လဲၣ်. ကန့ၣ် ဒ်အတၢ်မၤအသိး, ခန့ၣ် ဒ်အတၢ်မံၤဟူသၣ်ဖျါအသိး. တၢ်စံးဆၢလၢအဘၣ် က ဒ်အမၤတၢ်အသိးန့ၣ် ကဘၣ်တၢ်ဘၣ်က့ၤအီၤန့ၣ်လီၤ. အဆၢဒိၣ် 18 အဆၢဖိ 6 အပူၤ. 11 ဖျၢၣ်, အဝဲဒၣ်အလီခီလၢအမၤပှဲၤထီၣ် မၤပှဲၤန့ၢ်အီၤန့ၣ် ထဲလဲၣ်. ကန့ၣ် မၤပှဲၤန့ၢ်အီၤခံစး, ခန့ၣ် မၤပှဲၤန့ၢ်အီၤခဲလၢာ်. တၢ်စံးဆၢန့ၣ် မၤပှဲၤန့ၢ်အီၤခံစးန့ၣ်လီၤ. ဖျါဖဲအဆၢဒိၣ် 18 အဆၢဖိ 6 အပူၤ. 12, ဟ့ၣ်လီၤအီၤလၢတၢ်နးတၢ်ဖှီၣ် တၢ်သူၣ်အုးသးအုးထဲသိးဒီး အဆၢဒိၣ် 18 အဆၢဖိ 7 အပူၤန့ၣ်, က ဒ်အမၤတၢ်အသိး, ခန့ၣ် ဒ်အဘၣ်မၤပှၤဂၤအသိး. တၢ်စံးဆၢလၢအဘၣ်န့ၣ် မ့ၢ်ဝဲဒၣ် ဒ်အမၤတၢ်အသိးန့ၣ်လီၤ. 13, ဘၤဘူလိၣ်ပာ်ကဖၢလၢအသးလၢမနုၤအဃိန့ၣ်လဲၣ်. ကန့ၣ် ပာ်ကဖၢလၢအသးလၢအမ့ၢ် ယဆ့ၣ်နီၤလၢနီၢ်ပၤမုၣ်ယဲ, ဒီးယတမ့ၢ်ဘၣ်မုၣ်ကမဲဘၣ်, ဒီးယတထံၣ်ဘၣ်တၢ်သးအုးလံၤတက့ၢ်ဘၣ်. ခန့ၣ် စံးဝဲဒၣ် ယတၢ်မံၤဟူသၣ်ဖျါတုၤဟီၣ်ခိၣ်အကတၢၢ်, ပှၤကိးကလုာ်ဒဲးကထံၣ်ယလၤကပီၤ. တၢ်စံးဆၢလၢအဘၣ်န့ၣ် အဝဲပာ်ကဖၢလၢအသးလၢအမ့ၢ် နီၢ်ပၤမုၣ်, ယတမ့ၢ်ဘၣ်မုၣ်ကမဲဘၣ်, ဒီးယတထံၣ်ဘၣ်တၢ်သးအုးလံၤတက့ၢ်ဘၣ်န့ၣ်လီၤ. အဆၢဒိၣ် 18 အဆၢဖိ 7 အပူၤ. 14 ဖျၢၣ်တဖျၢၣ်, တၢ်မနုၤကမၤဟးဂီၤဝ့ၢ်ဘၤဘူလိၣ်န့ၣ်လဲၣ်. ကန့ၣ် တၢ်သၣ်ဝံၤလီၤဒိတဖၣ်, ခန့ၣ် မ့ၣ်အူကအီၣ်ကွံာ်အီၤ, ဂန့ၣ် တၢ်သံဒီးတၢ်သူၣ်အုးသးအုး, ဃဒိၣ်န့ၣ် ထံဒိၣ်, ငန့ၣ် သူၣ်အမ့ၣ်အူတဖၣ်န့ၣ်လီၤ. အတၢ်စံးဆၢလၢအဘၣ်န့ၣ် မ့ၢ်ဒၣ် က တၢ်သၣ်ဝံၤလီၤဒိတဖၣ်, ခ မ့ၣ်အူကအီၣ်ကွံာ်, ဂ တၢ်သံဒီးတၢ်သူၣ်အုးသးအုးတဖၣ်န့ၣ်လီၤ. ဖျါဖဲအဆၢဒိၣ် 18 အဆၢဖိ 8 အပူၤန့ၣ်လီၤ. 15 ဖျၢၣ်တဖျၢၣ်, မ့ၢ်မတၤလၢဟီၣ်ဒီးသူၣ်အုးသးအုးလၢဘၤဘူလိၣ်အတၢ်လီၤပှီၢ်အဃိန့ၣ်လဲၣ်. ကန့ၣ် ဟီၣ်ခိၣ်အစီၤပၤလၢအမၤကမၣ်တၢ်ဒီးအီၤ, ဒီးမုၢ်လၢ်ဃုာ်တၢ်ဒီးအီၤတဖၣ်, ခန့ၣ် ပှၤလၢအစူၢ်က့ၤနာ်က့ၤတၢ်တဖၣ်. တၢ်စံးဆၢလၢအဘၣ်န့ၣ် ဟီၣ်ခိၣ်အစီၤပၤလၢအမၤကမၣ်တၢ်ဒီးအီၤ, ဒီးမုၢ်လၢ်ဃုာ်တၢ်ဒီးအီၤတဖၣ်န့ၣ်လီၤ. ဖျါဖဲအဆၢဒိၣ် 18 အဆၢဖိ 9 အပူၤ. 16 ဖျၢၣ်တဖျၢၣ်, ပှၤကၤတၢ်ဖိလၢဟီၣ်ခိၣ်ဖျၢၣ်အလိၤ မၤမနုၤဖဲအထံၣ်ဘၣ်ဘၤဘူလိၣ်အတၢ်လီၤပှီၢ်အခါန့ၣ်လဲၣ်. ကန့ၣ် အဝဲသ့ၣ်ကဟီၣ်ဝဲယၢၤဝဲဒီးကဘၣ်မိၢ်ဘၣ်မးလၢအဃိ, ခန့ၣ် အဝဲသ့ၣ်ကကျဲးစၢးမၤထူၣ်ဖျဲးအီၤ. တၢ်စံးဆၢလၢအဘၣ်န့ၣ် က အဝဲသ့ၣ်ကဟီၣ်ဝဲယၢၤဝဲဒီးကဘၣ်မိၢ်ဘၣ်မးလၢအဃိ, ဖျါဖဲအဆၢဒိၣ် 18 အဆၢဖိ 11 အပူၤန့ၣ်လီၤ. 17 ဖျၢၣ်တဖျၢၣ်, ဘၣ်မနုၤလၢပှၤကၤတၢ်ဖိလၢဟီၣ်ခိၣ်ဖျၢၣ်အလိၤ ပာ်ဖျါထီၣ်အတၢ်သးအုးဘၣ်ဃးဒီးဘၤဘူလိၣ်အတၢ်လီၤပှီၢ်အဃိန့ၣ်လဲၣ်. ကန့ၣ် မ့ၢ်လၢပှၤတပှ့ၤအတၢ်လဲၤတၢ်ကၤနီတဂၤဘၣ်. ခန့ၣ် မ့ၢ်လၢပှၤတဟ့ၣ်လိာ်အီၤစ့နီတဂၤလၢၤဘၣ်. တၢ်စံးဆၢလၢအဘၣ်န့ၣ် မ့ၢ်ဝဲဒၣ် က မ့ၢ်လၢပှၤတပှ့ၤအတၢ်လဲၤတၢ်ကၤနီတဂၤဘၣ်. ဖျါဖဲအဆၢဒိၣ် 18 အဆၢဖိ 11 အပူၤန့ၣ်လီၤ. 18 န့ၣ် ကယဲၢ်ကဘီအခိၣ်, ကယဲၢ်ပှၤဒိၣ်ကဘီ, ကယဲၢ်ပှၤကဘီဖိ, ဒီးဖဲဒၣ်ပှၤလၢအလဲၤကၤတၢ်လၢပီၣ်လဲၣ်တဖၣ်အပူၤ, ဖဲအဝဲသ့ၣ်ထံၣ်ဘၣ် ပၢ်ပူၤလိာ်အတၢ်လီၤပှီၢ်န့ၣ် မၤတၢ်မနုၤန့ၣ်လဲၣ်. ကန့ၣ် အဝဲသ့ၣ်ဆၢထၢၣ်လၢအယံၤ ဒီးဖှံထီၣ်ဟီၣ်ခိၣ်အကမူၣ်ဆူမူခိၣ်အလိၤ, ခန့ၣ် အဝဲသ့ၣ်ဟီၣ်ထီၣ်ယၢၤထီၣ် ဘၣ်ဘူၣ်ဘၣ်ဘါ ဒီးကိးပသူထီၣ်, ဂန့ၣ် အဝဲသ့ၣ်ဆိၣ်အၢအဒုၣ်အဒါလၢဝ့ၢ်ဖးဒိၣ်. တၢ်စံးဆၢအဘၣ်န့ၣ် မ့ၢ်ဝဲဒၣ်ကဒီးခန့ၣ်လီၤ. အဝဲသ့ၣ်ဆၢထၢၣ်လၢအယံၤ ဒီးဖှံဟီၣ်ခိၣ်လၢအကမူၣ်ဆူအခိၣ်လိၤ, အဝဲသ့ၣ်ဟီၣ်ယၢၤ ဒီးဘၣ်ဘူၣ်ဘၣ်ဘါ ဒီးကိးပသူထီၣ်န့ၣ်လီၤ. ဖျါဖဲအဆၢဒိၣ် 18, 19 အပူၤ. 12 ဖျၢၣ်တဖျၢၣ်, ကဘီခိၣ်တဖၣ်, ပှၤဒိၣ်ကဘီတဖၣ်, ကဘီဖိတဖၣ်, ဖဲဒၣ်ပှၤလၢအလဲၤကၤတၢ်လၢပီၣ်လဲၣ်ပူၤတဖၣ်, အဝဲသ့ၣ်ထံၣ်ဘၣ်ပၢ်ပူၤလိာ်အတၢ်လီၤပှီၢ်န့ၣ် ကအုကစွါထီၣ်ဝဲဒ်လဲၣ်. ကန့ၣ် အဝဲသ့ၣ်စံးဝဲဒၣ်, အလါ, အလါ, ဝ့ၢ်ဖးဒိၣ်, ကယဲၢ်ပှၤအိၣ်ဒီးကဘီလၢပီၣ်လဲၣ်ပူၤန့ၣ် ထူးထီၣ်တီၤထီၣ်လၢအတၢ်လုၢ်ဒိၣ်ပှ့ၤဒိၣ်လၢအပူၤ. အဂ့ၢ်ဒ်အံၤ, တၢ်မၤသံအီၤလၢတနၣ်ရံၣ်အတီၢ်ပူၤလီၤ. ခန့ၣ် အဝဲသ့ၣ်စံးဝဲဒၣ်, အိ, ဝ့ၢ်ဖးဒိၣ်လၢပၢဘၣ်ပှၤကလုာ်တဖၣ်, နတၢ်ကတၢၢ်ဟဲတုၤအိၣ်နၤသတူၢ်ကလာ်ဒ်လဲၣ်. တၢ်စံးဆၢန့ၣ်မ့ၢ်ဝဲဒၣ်, အလါ, အလါ, ဝ့ၢ်ဖးဒိၣ်လၢကယဲၢ်ပှၤအိၣ်လၢကဘီပီၣ်လဲၣ်ပူၤန့ၣ် ထူးထီၣ်တီၤထီၣ်လၢအတၢ်လုၢ်ဒိၣ်ပှ့ၤဒိၣ်လၢအပူၤ, အဂ့ၢ်ဒ်အံၤ, တၢ်မၤသံအီၤလၢတနၣ်ရံၣ်အတီၢ်ပူၤန့ၣ်လီၤ. 20 ဖျၢၣ်, ပၢ်ပူၤလိာ်အတၢ်လီၤပှီၢ်လံအဃိ, ယွၤအပှၤဂီၢ်မုၢ်တဖၣ် တၢ်ကိးထီၣ်အီၤလၢကမၤမနုၤန့ၣ်လဲၣ်. ကန့ၣ် သးခုလၢအဖီခိၣ်တက့ၢ်. ခန့ၣ် သူၣ်အုးသးအုးလၢအဃိတက့ၢ်. တၢ်စံးဆၢလၢအဘၣ်န့ၣ်မ့ၢ်ဝဲဒၣ်, က, သးခုလၢအဖီခိၣ်တက့ၢ်. 21, ပၢ်ပူၤလိာ်အတၢ်လီၤပှီၢ်လီၤထူလီၤယိာ်န့ၣ်လံအဃိ, မူခိၣ်မၤတၢ်ပနီၣ်ဟ့ၣ်တၢ်အဒိမနုၤန့ၣ်လဲၣ်. ကန့ၣ် မူခိၣ်ကလူးလၢအဂံၢ်ဆူၣ်ဘါဆူၣ်တဂၤ ဟံးန့ၢ်လၢၢ်ဖးဒိၣ် ဒ်ဆၢၣ်ဂုာ်လၢၢ်အသိးတဖျၢၣ်, ဒီးတ့ၢ်လီၤကွံာ်အီၤဆူပီၣ်လဲၣ်ပူၤ. ခန့ၣ် သ့ၣ်ဖးဒိၣ် ကဘၣ်တၢ်ကူၣ်ကွံာ်အီၤလၢဟီၣ်ခိၣ်လိၤ, ဒီးတဆၢထၢၣ်ဘၣ်ဝဲကဒီးနီတဘျီလၢၤဘၣ်. တၢ်စံးဆၢအဘၣ်န့ၣ်မ့ၢ်ဝဲဒၣ်, မူခိၣ်ကလူးလၢအဂံၢ်ဆူၣ်ဘါဆူၣ်တဂၤ ဟံးန့ၢ်လၢၢ်ဖးဒိၣ် ဒ်ဆၢၣ်ဂုာ်လၢၢ်အသိးတဖျၢၣ်, ဒီးတ့ၢ်လီၤကွံာ်အီၤဆူပီၣ်လဲၣ်ပူၤန့ၣ်လီၤ. ဖျါဖဲအဆၢဒိၣ် 18 အဆၢဖိ 21 အပူၤ. 22, ဃဲသဲမုၣ်ဖးဒိၣ်န့ၣ် ကွဲန့ၢ်လွဲန့ၢ်ပှၤကိးကလုာ်ဒဲးန့ၣ်ဒ်လဲၣ်. ကန့ၣ် ဃဲသဲမုၣ်ဖးဒိၣ်န့ၣ် ကွဲန့ၢ်လွဲန့ၢ်ဝဲလၢတၢ်မၤကဒါအဝဲသ့ၣ်တဖၣ်အမဲာ် လီန့ၢ်အီၤ. ခန့ၣ် ဃဲသဲမုၣ်ဖးဒိၣ် ကွဲန့ၢ်လွဲန့ၢ်ဝဲလၢအတၢ်ကူၣ်ဘၣ်ကူၣ်သ့. တၢ်စံးဆၢန့ၣ် မ့ၢ်ဝဲဒၣ်က, ဃဲသဲမုၣ်ဖးဒိၣ် ကွဲန့ၢ်လွဲန့ၢ်ဝဲလၢတၢ်မၤကဒါအဝဲသ့ၣ်တဖၣ်အမဲာ် ဒီးလီန့ၢ်အီၤလီၤ. ဖျါဖဲအဆၢဒိၣ် 18, 23 အပူၤ. 23, ပၢ်ပူၤလိာ်အပှၤကၤတၢ်ဖိတဖၣ် ဘၣ်တၢ်ပာ်ဖျါထီၣ်အီၤဒ်အမ့ၢ်တၢ်မနုၤသ့ၣ်တဖၣ်န့ၣ်လဲၣ်. ကန့ၣ် ပှၤကၤတၢ်ဖိတဖၣ်မ့ၢ် ဒ်ပှၤအဒိၣ်အထီလၢဟီၣ်ခိၣ်ဖျၢၣ်. ခန့ၣ် ပှၤကၤတၢ်ဖိတဖၣ် ဒ်ပှၤကူၣ်ဘၣ်ကူၣ်သ့ဖးဒိၣ်တဖၣ်အသိး. တၢ်စံးဆၢလၢအဘၣ်န့ၣ်မ့ၢ်ဝဲဒၣ် က, ပှၤကၤတၢ်ဖိတဖၣ် ဒ်ပှၤအဒိၣ်အထီလၢဟီၣ်ခိၣ်ဖျၢၣ်အသိးန့ၣ်လီၤ. ဖျါဖဲအဆၢဒိၣ် 18, 23 အပူၤ. 24, ပၢ်ပူၤလိာ်မၤကဒါတၢ်ဒဲးဘးမနုၤန့ၣ်လဲၣ်. တၢန့ၣ်, က, ပၢ်ပူၤလိာ် မၤသံဝံတဖၣ်, ပှၤစီဆှံတဖၣ်, ဒီးပှၤအါဂၤလၢဟီၣ်ခိၣ်ဖျၢၣ်. ခန့ၣ်, ပၢ်ပူၤလိာ် မၤတၢ်ဒဲးဘးလၢအမ့ၢ် မၤလိာ် ဟီၣ်ခိၣ်ဖျၢၣ်လၢကဒုးတၢ်ဘၣ်ယွၤအသး. တၢ်စံးဆၢလၢအဘၣ်န့ၣ်မ့ၢ်ဝဲဒၣ် ပၢ်ပူၤလိာ် မၤသံဝံတဖၣ်, ပှၤစီဆှံတဖၣ်, ဒီးပှၤအါဂၤလၢဟီၣ်ခိၣ်ဖျၢၣ် လၢအမ့ၢ်မၤတၢ်ဒဲးဘးန့ၣ်လီၤ. 18, 24 ကူၣ်ဖျါဒၣ်န့ၣ်လီၤ. 25 ဖျၢၣ်တဖျၢၣ်, ပၢ်ပူၤလိာ်လၢလံာ်လီၣ်ဖျါ 18 အပူၤန့ၣ် အဲၣ်ဒိးပာ်ဖျါထီၣ်ဝ့ၢ်မနုၤန့ၣ်လဲၣ်. ကန့ၣ် ဝ့ၢ်ရိမ့ၤ, ခန့ၣ် ဝ့ၢ်ယရူၤၡလ့ၣ်. တၢ်စံးဆၢလၢအဘၣ်န့ၣ်မ့ၢ်ဝဲဒၣ် ဝ့ၢ်ရိမ့ၤန့ၣ်လီၤ. က ဖျါဖဲ ဆၢဒိၣ် 18 ဆၢဖိ 18 အပူၤန့ၣ်လီၤ. 26, မ့ၢ်မတၤတဂၤလၢသယုၢ်သညိဒီးစံးအၤလါအၤလါ လၢအမ့ၢ်ပၢ်ပူၤလိာ်ဝ့ၢ်ဖးဒိၣ်. တၢန့ၣ် ကန့ၣ်မ့ၢ်ဒၣ်ပှၤကၤတၢ်ဖိတဖၣ်, ခန့ၣ် ပီၣ်လဲၣ်ကဘီခိၣ်တဖၣ်. တၢ်စံးဆၢလၢအဘၣ်န့ၣ်မ့ၢ်ဒၣ် ပှၤကၤတၢ်ဖိတဖၣ်လီၤ. ဖျါဖဲအဆၢဒိၣ် 18, 19 အပူၤန့ၣ်လီၤ. အဝဲအံၤမ့ၢ်ပတၢ်မၤလိသကိးလံာ်လီၣ်ဖျါ အဆၢဒိၣ် 16 အပူၤ, လၢအမ့ၢ်ဘၤဘူလိၣ်ဖးဒိၣ်အတၢ်လီၤပှီၢ်အဂ့ၢ်, ဒီးပှၤကၤတၢ်ဖိသ့ၣ်တဖၣ်, ပှၤလၢမ့ၢ်ကဘီကဘီခိၣ်သ့ၣ်တဖၣ် အဝဲသ့ၣ်တဖၣ်စ့ၢ်ကီးန့ၣ် တဆီတဆီတဆီဟးဂီၤကွံာ်ဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် 16 အပူၤ တၢ်လၢပမၤလိန့ၣ်လီၤ. တၢ်ကတိၤလၢခံန့ၣ်ဒ်န့ၣ်လီၤ. ပဝဲကိးဂၤဒဲးလၢပအိၣ်မူလၢဟီၣ်ခိၣ်ဖျၢၣ်တဖျၢၣ်အံၤအလိၤန့ၣ် ပလီၤဂာ်ဒီးဘၤဘူလိၣ်လၢထီဒါဘၣ်ယွၤတၢ်ဘၣ်သး, မၤဟးဂီၤဘၣ်ယွၤအစုတၢ်ဘၣ်တ့သ့ၣ်တဖၣ်လၢကျဲအါဘိန့ၣ်လီၤ. ဒီးမၤသကိးဘၣ်တၢ်ဒီးတၢ်ဒူတၢ်ဃိၤလၢအမ့ၢ်တၢ်အၢတၢ်သီဒီးအတၢ်ဒဲးဘး ထီထဲသိးဒီးမူခိၣ်န့ၣ်လီၤ. ဒီးစီၤပၤတဖၣ်အတၢ်ပၢတၢ်ပြးအသနူတဖၣ် မ့ၢ်တဂ့ၤန့ၣ် ဘၣ်ဒိဘၣ်ထံးခဲလၢာ် ပာ်ဖျါထီၣ်ဝဲလၢအမ့ၢ်တၢ်ကူၣ်တၢ်ကၤအတၢ်မၤဟးဂီၤကွံာ်တဆီတဆီ, အဝဲအံၤန့ၣ် စးထီၣ်အသးလၢတၢ်ပၢတၢ်ပြးအတၢ်တဘၣ်လီၢ်ဘၣ်စးဒီး တၢ်ဟးဂီၤကွံာ်ဝဲဒၣ် တုၤအလၢာ်သ့ၣ်တဖၣ်န့ၣ်လီၤ. ဒီးစိယိၤဟၣ်န့ၣ် ထံၣ်ဘၣ်ကလူးလၢအိၣ်ဒီးအစိကမီၤ လၢဟဲလီၤလၢမူခိၣ် လၢဟီၣ်ခိၣ်ကပီၤထီၣ်ကပြုၢ်ကပြီၤန့ၣ် အဝဲန့ၣ်မ့ၢ်ဒၣ် ကစၢ်ယ့ၣ်ၡူးခရံာ်န့ၣ်လီၤ. ခရံာ်န့ၣ်မ့ၢ်ဝဲယွၤအပှၤစိာ်တၢ်သးကစီၣ်လၢပှဲၤတဂၤန့ၣ်လီၤ. အဃိဒီး ပကဘၣ်ဟဲထွးထီၣ်ကွံာ် ဃ့ၢ်ထွးထီၣ်ကွံာ်လၢ ဘၤဘူလိၣ် ပှၤဂီၢ်မုၢ်, ပှၤဂီၢ်မုၢ်လၢအမ့ၢ်ယွၤအပှၤဂီၢ်မုၢ်သ့ၣ်တဖၣ် ပကဘၣ်ဟဲထွးထီၣ်ကွံာ် ပတဘၣ်ဃါဃုာ်ဒီးတၢ်ဒဲးဘး လၢအမ့ၢ်ဘၤဘူလိၣ်အတၢ်အၢတၢ်သီလၢအထီဒါယွၤသ့ၣ်တဖၣ်ဘၣ်. ဒ်သိးပကပူၤဖျဲးထီၣ်ကွံာ်လၢတၢ်စံၣ်ညီၣ်န့ၣ်လီၤ. အဃိဒီး လံာ်လီၣ်ဖျါ 18 အဝဲအံၤန့ၣ် ပှၤလၢကဒုးထူၣ်ဖျဲးထီၣ်ကွံာ်ပှၤန့ၣ် မ့ၢ်ဝဲဒၣ် ကလူးလၢအမ့ၢ်အဂံၢ်ဆူၣ်ဘါဆူၣ် လၢအိၣ်ဒီးအကပြုၢ်ကပြီၤလၢအမ့ၢ်ကစၢ်ယ့ၣ်ၡူးခရံာ်န့ၣ်လီၤ. မ်ပဝဲကိးဂၤဒဲး ပကထူၣ်ဖျဲးထီၣ်ကွံာ်လၢ ဟီၣ်ခိၣ်အတၢ်မၤအၢမၤနးသ့ၣ်တဖၣ်အပူၤန့ၣ်တက့ၢ်. တၢ်ဘျုးဒိၣ်မးလီၤ.